နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ်အံၤ, တနၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ Amari News အတၢ်ကစီၣ်တခါ, အဝဲကွဲးလီၤတၢ်ကစီၣ်တခါအံၤ အခိၣ်တီလၢယိၤကျိာ် တဲဝဲဒၣ်လၢ ผัวสภาพจิตใจย่ำแย่ เมียและลูกสองคนถูกจรวด BM-21 ยิงใส่ร้านสะดวกซื้อ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, အဝဲအံၤမ့ၢ်ဝဲဒၣ် တၢ်ကစီၣ်လၢဘၣ်ထွဲဘၣ်ဃးလိာ်သးဒီး Cambodia အတၢ်ခးဃီၤဝဲဒၣ်အမျိာ်သၣ် BM-21 လၢယိၤအကီၢ်ပူၤန့ၣ်လီၤ. တဲဝဲဒၣ်လၢ တၢ်ကဲထီၣ်ဝဲဒၣ်အသးလၢသိဆဲၣ် တဖျၢၣ်ဃီလၢယတဲဂုာ်တံၤသကိးန့ၣ် လၢ 7-Eleven တဖျၢၣ်အပူၤန့ၣ် တဲဝဲဒၣ်လၢ ဒီဖိမိၢ်ဒီဖိပၢ် အပၢ်တပၣ်ဘၣ် ပၢ်လၢအမိၢ် ဒီဖိမိၢ်ခဲလၢာ်သၢဂၤ ဖဲအဝဲပှ့ၤဝဲဒၣ်တၢ်လၢ 7-Eleven အပူၤန့ၣ်ဒီး Cambodia အမျိာ်သၣ် BM-21 လဲၤလီၤတဲာ် ဘၣ်သံဝဲဒၣ်တဘျီဃီတၢ်ဒီဖိမိၢ်သၢဂၤန့ၣ်လီၤ. မ့မ့ၢ်လၢအဝၤတဂၤန့ၣ်ဒုး တဲဝဲဒၣ်အသးဒုးပှၤ တဘၣ်ဂီၢ်ဖိးဒွဲတနီတမံၤဒံးဘၣ်ခါခါအံၤန့ၣ် တၢ်ကစီၣ်ကွဲးလီၤဝဲဒၣ်ဖဲ 24 နွံ 2025 ဖဲမုၢ်နၤခီ 9 နၣ်ရံၣ် 2 မံးနံးဖဲအပူၤကွံာ်န့ၣ်လီၤ. ဖဲယဟံၣ်နီၤဖးတၢ်ခါအံၤခီန့ၣ်ဒီး 9 နၣ်ရံၣ် အမံးနံး 40 အခီပညီတအိၣ် 1 နၣ်ရံၣ်တဝၢ်ဒံးဘၣ်. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်လၢ အဘၣ်ဒိပှၤလၢအဖးဒီးအသ့ၣ်ညါတၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ် အသူၣ်အသးဒိၣ်မးန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ကကးအံၤ, တဲဝဲဒၣ်လၢ တၢ်ဒုးတၢ်ယၤလၢအကဲထီၣ်ဝဲဒၣ်န့ၣ်ဒီး တၢ်ဂ့ၢ်ကဲထီၣ်ဝဲဒၣ်အသးတခါလၢ Cambodia အမျိာ်သၣ် BM-21 လဲၤလီၤတဲာ်ဝဲဒၣ်လၢ 7-Eleven အပူၤ, 7-Eleven တဖျၢၣ်န့ၣ်ဒီး အဝဲအိၣ်ဆီလီၤဝဲဒၣ်အသးလၢ PTT အသိဆဲၣ် လၢစံးစက့းအကီၢ်ရ့ၣ်အပူၤ, ဖဲတၢ်တဖျၢၣ်အပူၤန့ၣ် 7 အပူၤန့ၣ် ပှၤသံတဘျီဃီနွံဂၤ, ဘၣ်ဒိဝဲဒၣ် 14 ဂၤတဲဝဲ, ဝံၤဘျီန့ၣ်ဒီး BM-21 လဲၤလီၤတဲာ်န့ၣ် ဘၣ်သံကဒီးဝဲဒၣ် ပှၤသဝီဖိလၢအအိၣ်တဘူးတယံၤဘၣ်ဖဲန့ၣ်တဂၤစ့ၢ်ကီး, လၢ rubber ကျိာ်တၢ်တဂၤန့ၣ် ကျၢၤတၢ်နီတမံၤဘၣ်, လဲၤကူး rubber အထုးဒီး ကျိချံလီၤတဲာ်ဒီး ဘၣ်သံလီၤလၢအဝဲ rubber ထူၣ်ခီၣ်ထံးသုဘၣ်. အခီပညီန့ၣ်ဒီး ဟီၣ်ကဝီၤဖဲန့ၣ် ပှၤသံဝဲဒၣ်တဘျီခီန့ၣ် ဃိးဂၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ကကးအံၤ, တဲဝဲဒၣ်လၢဖဲတယံာ်တမီၢ်ဘၣ်အံၤလီၤ ပှၤမၤတၢ်ကစီၣ် လဲၤကွၢ်ဝဲဒၣ်လၢ 7-Eleven တဖျၢၣ်န့ၣ်အပူၤ, လၢအအိၣ်ဝဲဒၣ်လၢသိဆဲၣ်န့ၣ် တဲဝဲဒၣ်လၢ ကွဲးလီၤဝဲဒၣ်ကကးအံၤ ยังคงมีร่างผู้เสียชีวิตติดค้างอยู่ภายในอย่างน้อยสามศพ ซึ่งยังไม่สามารถเคลื่อนย้ายออกมาได้ เพราะสถานการณ์ยังไม่ปลอดภัย တဲဝဲဒၣ်ပှၤသံဖဲတၢ်ကိးပူၤန့ၣ်နွံဂၤန့ၣ် ခဲခါအံၤအိၣ်တ့ၢ်ဒံးသၢဂၤဒံး လၢတဘၣ်တၢ်ထုးထီၣ်အကၠိၣ်ဒံးဘၣ်. ဘၣ်မနုၤအဃိသတးလဲၣ် တဲဝဲဒၣ် တၢ်အိၣ်သးဖဲန့ၣ်န့ၣ် တဘၣ်ဂီၢ်ဒံးဘၣ်. အခီပညီန့ၣ် ကျိချံန့ၣ် လီၤတဲာ်ဒံးဒၣ်တၢ် ကျုၤကျါ ကျုၤကျါဖဲတၢ်ကပိာ်တၢ်ကပၤလီၢ်န့ၣ်လီၤ. ပှၤလဲၤထုးထီၣ်တဘူၣ်ဒံးဘၣ် တဲဝဲဒၣ်ကကးန့ၣ် ဝံၤဘျီန့ၣ်ဒီး ပှၤမၤတၢ်ကစီၣ်န့ၣ်ဒီး လဲၤဝဲဒၣ်လၢတၢ်လီၢ်လၢတၢ်ဒီဖိမိၢ်သၢဂၤန့ၣ် အသံအလီၢ် လၢသဝီပူၤမး အဝဲဒၣ် လဲၤသံကွၢ်သံဒိးလီၤဝဲဒၣ်အသးဒီး တၢ်ဒီဖိမိၢ်သၢဂၤအံၤ အဘူးအတံၢ်တဂၤ, အဘူးအတံၢ်တဂၤန့ၣ် အမံၤလၢ สุรศักดิ์ ชัยภักดี အဝဲပာ်ဖျါထီၣ်ဝဲဒၣ်ဒီးပှၤမၤတၢ်ကစီၣ်တဲဝဲဒၣ်ဖဲတၢ်တနံၤညါအံၤ ကဘၣ်ဝဲဒၣ်ဖဲ ဂီၤခီအနၣ်ရံၣ် 10 န့ၣ်, ဖဲန့ၣ်န့ၣ်ဒီး တဲဝဲဒၣ်လၢ သးဝဲန့ၣ် သးအိၣ်လၢသးဒၢးပူၤလီၤ, သးအိၣ်လၢသးဒၢးပူၤလီၤ. ဝံၤဘျီန့ၣ် တဲဝဲဒၣ်လၢသးဆ့ၣ်နီၤတဲတၢ်ဒီးသးတမူသးတကိးသ့ၣ်တဖၣ်န့ၣ် ဘၣ်ဆၣ်သနာ်က့ဒီးန့ၣ်ဒီး တဲဝဲဒၣ် တိခိၣ်န့ၣ်မး တယာ်ဝဲဒၣ်လၢ Cambodia အကျိဖးဒိၣ်ချံန့ၣ်ဒုး အဟဲလီၤတတုၤလၢသဝီပူၤဘၣ်ယၢၤ ကကးန့ၣ်န့ၣ် တဲဝဲဒၣ်ဘၣ်မနုၤအဃိသတးလဲၣ် တဲဝဲဒၣ်လၢ အိၣ်ကၠီၤကၠိလိာ်သးဒီးကီၢ်ဆၢန့ၣ် အကံလိ 30 ညါ ဒွးဝဲဒၣ်န့ၣ်ဒုးလၢအတၢ်ဟဲလီၤတဲာ်တလိၤဘၣ် တတုၤဘၣ်, ဒီးဆိကမိၣ်ဝဲဒၣ်လၢသဝီပူၤကကးအံၤန့ၣ်ဒီး တမ့ၢ်တၢ်ဒုးအလီၢ်ဘၣ်မး, အဃိသတးဒီးန့ၣ် တကြၢးဘၣ်လၢ ကျိချံပှၤသၣ်သ့ၣ်တဖၣ်ဟဲလီၤတဲာ်ဘၣ် တဲဝဲဒၣ်ကကးန့ၣ်န့ၣ်, အပူၤခံန့ၣ်ဒုး တဲဝဲတၢ်ဒုးကဲထီၣ်လံက့ၤ, ဒီးကျိချံဟဲလီၤတတုၤနီတဘျီက့ၤဘၣ် တဲဝဲဒၣ် မ့ၢ်ဝဲလဲၣ် တဲဝဲဒၣ် ဆ့ၣ်နီၤအူကလံၤဖဲဟံၣ်မဲာ်ညါတတုၤ 5 မံးနံးဒီး တၢ်ကၠိဖိလီၤနၤ တဲဝဲလီၤတဲာ်မးအကံကၠါ အကံကၠါကလါန့ၣ် နီၤ လဲၤဘၣ်ဝဲဒၣ်ဖဲ 7 တဖျၢၣ်အပူၤဒီး တၢ်ကပိာ်တၢ်ပာ်ဖဲန့ၣ်န့ၣ် လီၤကၢညီတဘျုးဖျၢၣ်ညါ တဲဝဲဒၣ်, အဃိသတးဒီးန့ၣ်ဒီး မ့ၣ်အူလဲၤကဲၤထီၣ်ဝဲဒၣ်တပျၢ်ဃီလၢ 7-Eleven အပူၤန့ၣ်, ဒီးသးတသ့ၣ်ညါက့ဘၣ် တဲဝဲဒၣ်ပှၤလၢအသံန့ၣ် မ့ၢ်ဝဲဒၣ်သးဘူးသးတံၢ်ဘူးဘူးတံၢ်တံၢ်လီၤတဲဝဲ ဒီးသ့ၣ်ညါက့ၤလၢခံလီၤ တဲဝဲဒၣ်ပှၤဒီဖိမိၢ်သံသၢဂၤန့ၣ် တဲဝဲဒၣ် မ့ၢ်ဝဲဒၣ်သးဘူးသးတံၢ်န့ၣ်လီၤ. သူၣ်ဘၣ်ဒိသးဘၣ်ဒိမၤက့ၤတသ့လၢၤဘၣ် တဲဝဲဒၣ်. ဝံၤဘျီန့ၣ်ဒီး တဲဝဲဒၣ်လၢအဝဲတဲဝဲဒၣ်ကကါအံၤ တချုးလၢတၢ်ကျိချံဖးဒိၣ်ဟဲလီၤတဲာ်ဝဲဒၣ်လၢ 7-Eleven ပူၤဘၣ်န့ၣ် တၢ်ပိာ်ခွါတဂၤ အမံၤဝဲဒၣ်လၢ နၢပီ ဒီးနၢရူၣ်, နၢရူၣ်န့ၣ် တၢ်မုၣ်ပှၢ်တဂၤဃီလၢအဝဲသံဒီးအဖိခံဂၤ လၢ 7 အပူၤန့ၣ်လီၤ. စူရစးတဲဝဲဒၣ်လၢပီဒီးရူၣ် ဒီးအတၢ်ဒီမါဝၤခံဂၤန့ၣ်ဒီး အဝဲနီၣ်ထီၣ်ဝဲဒၣ်ကါလၢသဝီပူၤ လဲၤအိၣ်က့ၤဝဲဒၣ်အဖိလၢကၠိ တဲဝဲဒၣ်အဖိမုၣ်ဒီးအဖိခွါ, အဖိန့ၣ်ခံဂၤ ပိာ်မုၣ်တဂၤပိာ်ခွါတဂၤ ဟဲသးခီဖျိလၢတဲဝဲဒၣ် တၢ်ဒုးတၢ်ယၤကဲထီၣ်အဃိန့ၣ်ဒီး ပီန့ၣ် အဝဲလဲၤအိၣ် ပီဒီးရူၣ် အဝဲလဲၤအိၣ်က့ၤဝဲဒၣ် အဖိလၢကၠိဆိတစဲးဖိ, ဘၣ်မနုၤအဃိသတးလဲၣ် လၢကၠိသနာ်က့န့ၣ်ဒီး မၢဝဲဒၣ်ပှၤကၠိဖိမိၢ်ပၢ်သ့ၣ်တဖၣ်န့ၣ် လဲၤအိၣ်န့ၢ်ကဒါအဖိ တဲဝဲဒၣ် တဲဝဲဒၣ်ဝံၤလၢဖဲအဝဲတၢ်ဒီမါဝၤခံဂၤန့ၣ် လဲၤအိၣ်န့ၢ်က့ၤဝဲဒၣ်အဖိလၢကၠိ ဝံၤဘျီဟဲက့ၤန့ၣ် ဟဲဝဲနုာ်ဝဲဒၣ်လၢသိဆ့ ဝံၤဘျီန့ၣ်ဒီး လဲၤပှ့ၤဒုးအီၣ်ဝဲဒၣ်အဖိကိၣ်လၢ 7-Eleven အပူၤ, အဝံသးစူၤဘိလီၤဆိသိဝံၤမး, ဝံၤဘျီန့ၣ်ဒီး အဝဲလဲၤပှ့ၤအီၣ်ဂုာ်အဖိကိၣ်, အမါဒီးအဖိန့ၣ် နုာ်လီၤလၢ 7-Eleven ပူၤ, မ့မ့ၢ်လၢပီအဝၤဃီန့ၣ် အလဲၤဆံၣ်ဆါလၢတၢ်ဟးလီၢ်ပူၤ တဲဝဲဒၣ်ကကန့ၣ်န့ၣ် ဘၣ်ဆၣ်သနာ်က့ တဲဝဲဒၣ်ဖဲအမါဒီးအဖိခံဂၤ လဲၤနုာ်လီၤဝဲဒၣ်လၢ 7-Eleven အပူၤအဆၢကတီၢ်ခါန့ၣ်လီၤ တဲဝဲ, Cambodia အကျိမျိာ်သၣ်ချံ BM 21 န့ၣ်ဒီး လဲၤလီၤတဲာ်ဝဲတီတီဝဲဖဲ 7-Eleven အပူၤန့ၣ် တဲဝဲ, အဖိမုၣ်သးစၢ် 15 နံၣ်တဂၤန့ၣ် နီၢ်ဘၣ်ဒီးမ့ၣ်ပိၢ်န့ၣ် ဖျိးထီၣ်ကွံာ်လၢ 7-Eleven အချၢတပျၢ်ဃီလီၤ တဲဝဲဒၣ်. မ့မ့ၢ်လၢ ရူၣ်ဒီးအဖိပိာ်ခွါ အသးအိၣ် 5 နံၣ်တဂၤန့ၣ် အိၣ်တ့ၢ်သံဝဲဒၣ်လၢ 7-Eleven ဖဲအကဲၤထီၣ်အဆၢကတီၢ်ခါအပူၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ကကန့ၣ်, ဝံၤဘျီန့ၣ်ဒီး အဝဲဒၣ်စူရစး အဝဲတဲဖျါထီၣ်ကဒီးဝဲဒၣ်ကကအံၤ တဲဝဲ ตอนนี้ตัวเองก็ไม่ทราบว่าทางเจ้าหน้าที่ได้มีการเคลื่อนย้ายร่างของสามแม่ลูกออกมาได้หมดแล้วหรือยัง ခဲခါအံၤဒ်တၢ်တသ့ၣ်ညါဒံးဘၣ် တဲဝဲပှၤဘၣ်မူဘၣ်ဒါန့ၣ်မ့ၢ် အတၢ်လဲၤထုးထီၣ်က့ၤဝဲဒၣ် တၢ်ဒီဖိမိၢ်သၢဂၤအံၤ အကၠိၣ်ဝံၤလၢာ်လံဧါ တၢ်တသ့ၣ်ညါဘၣ်. ခဲခါအံၤသနာ်က့သးအိၣ်ခိးလၢပှၤဘၣ်မူဘၣ်ဒါ အတၢ်ကဆဲးကျိးသးန့ၣ်လီၤ တဲဝဲ. ส่วนตัวสามีซึ่งเป็นพ่อของลูกสองคนตอนนี้ တဲဝဲဒၣ်မ့မ့ၢ်လၢအဝၤ တဂၤဃီလၢအဝဲပူၤဖျဲးဒီးတၢ်သံလဲၤဆံၣ်ဆါလၢတၢ်ဟးလီၢ်တဂၤန့ၣ် ခဲခါအံၤန့ၣ် တဲဝဲဒၣ် ဘၣ်တၢ်လဲၤဒုးအိၣ်အီၤလၢအဘူးအတံၢ်အအိၣ်နီၤ လၢကိးဝဲဒၣ် อุดมเดช လၢ อุบลราชธานี ဘၣ်မနုၤအဃိသတးလဲၣ် တဲဝဲဒၣ်ခဲခါအံၤဝၤတဂၤန့ၣ်ဒုး အဖိခံဂၤဒီးသံ အမါဒီးသံ အိၣ်ဒီးတၢ်ပှဲၤန့ၣ်လီၤ အတၢ်အိၣ်မူပူၤန့ၣ် တၢ်တအိၣ်နီတမံၤလၢၤဘၣ်. အဃိသတးဒီးန့ၣ် တဲဝဲဒၣ် အသးတဖျၢၣ်န့ၣ်ဒုး မ့ၢ်ကလီၤသွဲၣ်လီၤသွီလီၤကလဲဆံးဒိၣ်လဲၣ်န့ၣ် တဲက့ၤလၢအဂ့ၢ်ကျိၤတသ့လၢၤဘၣ်. ထၢမံထၢမၢ်လီၤကၠိ တဲဝဲဒၣ်အဝၤတဂၤခဲခါအံၤန့ၣ် ဝံၤဘျီန့ၣ်ဒီး တၢ်ကစီၣ်ကွဲးက့ၤဝဲဒၣ်ဆူမဲာ်ညါတစဲးဖိ တဲဝဲဒၣ်လၢစရိစးန့ၣ်ဒီး အဝဲပာ်ဖျါထီၣ်ကဒီးဝဲဒၣ်ကကအံၤ တဲဝဲဒၣ်လၢသဝီပူၤ လၢတၢ်မၤဝၤသ့ၣ်တဖၣ်အိၣ်တၢ်အလီၢ်န့ၣ်ဒီး ခဲခါအံၤခီန့ၣ် ပှၤဖိဒံဖိသၣ် ဒီးပှၤသးပှၢ်သ့ၣ်တဖၣ်န့ၣ် ဟးထီၣ်ကွံာ်လၢသဝီချၢလၢာ်ကၠီလံ. ပှၤလၢအအိၣ်တ့ၢ်က့ၤန့ၣ်ဒီး မ့ၢ်ဒၣ်ပှၤပိာ်ခွါသ့ၣ်တဖၣ် လၢအိၣ်ခိးဒၢးအိၣ်ခိးလီၢ် အိၣ်ခိးက့ၤတၢ်ထူးတၢ်တီၤသ့ၣ်တဖၣ်န့ၣ်လီၤ. လၢအကတၢၢ်ကွဲးက့ၤဝဲတဲဝဲဒၣ် ซึ่งก็ยอมรับว่ารู้สึกกลัว หลังจากเกิดเหตุที่ร้านสะดวกซื้อภายในปั๊มน้ำมัน တဲဝဲဒၣ်လၢ ခဲခါအံၤသးဝဲသးပျံၤတၢ်စ့ၢ်ကီးန့ၣ်လီၤ. ဖဲတၢ်ကဲထီၣ်အသး လၢ 7-Eleven ဝံၤအလီၢ်ခံန့ၣ် သးပျံၤတၢ်ဒိၣ်မးလီၤ. စူရစး ပာ်ဖျါထီၣ်ဝဲဒၣ်ဒီး ပှၤမၤတၢ်ကစီၣ်ထဲထဲန့ၣ်န့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢ အလီၤသူၣ်ဘၣ်ဒိလီၤသးဘၣ်ဒိဖးဒိၣ်တခါညါ, တၢ်တခါန့ၣ်ဒုးပှၤ ပမ့ၢ်အိၣ်ဘၣ်လၢအလီၢ်ဒုးနတလိၣ်တဲလၢၤဘၣ်. အသူၣ်ကဘၣ်ဒိသးကဘၣ်ဒိဆံးဒိၣ်လဲၣ်ဝၤတဂၤန့ၣ်, ဖိခွါဖိ 5 နံၣ်လီၤအဲၣ်လီၤကွံ, ဖိမုၣ်ဖိဒီးလိၣ်ဘိဖိထီၣ် 15 နံၣ်, သံတဘျီဃီဒီးမါတဂၤပှၤ ဒီးတလိၣ်တဲလၢၤဘၣ်. တၢ်တခါန့ၣ်ဒုး ယဆိကမိၣ်သးလၢမ့ၢ်အိၣ်မူက့ၤနာ်က့ဒုး ကကီခဲလၢအဂီၢ်ဒိၣ်မးန့ၣ်လီၤ. အဃိန့ၣ်ဒီးမၤတဘၣ်ဘၣ် အဝဲအံၤန့ၣ်မ့ၢ်ဝဲဒၣ် Cambodia အတၢ်ခးလီၤနါစံနါစိၤကျိမျိာ်သၣ် BM 21 တၢ်ယတဲဒုးတံၤသကိးတဘျုးဘျီလံ. BM 21 န့ၣ် တမ့ၢ်ကျိချံလၢအလဲၤတၢ်ဘျၢဘၣ်, တမ့ၢ်ပှၤတဲလၢလဲၤ ပှၤလီၤဃာ်ဝဲဒၣ်လီၤတဲာ်ဖဲန့ၣ် တကဘၣ်လီၤတဲာ်ဖဲန့ၣ်တမ့ၢ်ဘၣ်. နီၢ်အိၣ်ဒၣ်ဟးထီၣ်လၢအပျီပူၤဒီး ကွၢ်ဖဲကလီၤတဲာ်ခိၣ်ကတိၤနါကနၢန့ၣ်ဒီး ပှၤရၢန့ၣ်ပှၤတခဲတၢ်ဘၣ်နၤ, လီၤတဲာ်ပှၤဒၢးပှၤလီၢ်နာ်က့တခဲတၢ်ဘၣ် တဒ်သိးတယိာ်ဘၣ်. နီၢ် ယိၤန့ၣ်ယူၤထီၣ်ဝဲဒၣ်ဒီး အကဘီယူၤဒုးသုး F-16 န့ၣ် လီၤဃာ်ဝဲဒၣ် အ target ကနးလီၤလၢ Cambodia သုးတၢ်လီၢ်န့ၣ် ကၢလီၤဝဲဒၣ်ကျုၤကျုၤကျုၤလီၤ. ပှၤသဝီဖိတဂၤမးတဘၣ်တၢ်နီတမံၤဘၣ်. လၢ Cambodia တပၤမး Cambodia ပှၤသဝီဖိတဂၤမးတဘၣ်တၢ်နီတမံၤဘၣ်. မ့မ့ၢ်လၢယိၤကီၢ်တပၤန့ၣ် သံထံၣ်န့ၣ် အဂၤ 10 ဘျဲၣ်လံ, မ့ၢ်သံအါထီၣ်ကဒီးတဂၤဂၤဒီးလံ အတဲတဘၣ်ဘၣ်. အဃိသတးဒီးအဝဲအံၤန့ၣ်ဒီး မ့ၢ်ဝဲဒၣ်အတၢ်ကစီၣ်လၢ Cambodia အခးဃီၤဝဲဒၣ်အမျိာ်သၣ် BM 21 ဟဲလီၤတဲာ်ဘၣ်ဝဲဒၣ် 7-Eleven ဒီးပှၤသံဝဲဒၣ်လၢ Seven ပူၤ ခဲလၢာ်နွံဂၤ, ဃုာ်ဒီးတၢ်ဒီဖိမိၢ်သၢဂၤသံဝဲဒၣ်တဘျီဃီလၢ 7-Eleven အပူၤစ့ၢ်ကီးအကစီၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.